ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ, တနံၤညါယကဟဲပာ်ဖျါထီၣ်က့ၤပှၤမံၤအနီၢ်ကီၢ်န့ၣ် ယဘၣ်ဖးဖျါထီၣ်လၢမဟါလံ, နီၢ်ခီဖျိလၢယလဲၤတၢ်က့ၤတၢ် အဃိသတးဒီး ယတၢ်ဆၢကတီၢ်တအိၣ်လၢယဂီၢ်ဘၣ်, ယဟဲက့ၤဒီးမုၢ်နၤယီၢ်န့ၣ်ယၤ, နီၢ်ဖးဖီမုၢ်တကွၢ်မုၢ်ညါလံ, အဃိသတးန့ၣ်ဒီး ယတဖးလီၤဘၣ်ဘၣ်နီၤ, ဒီးတနံၤညါယဖးလီၤန့ၣ် ယကဘၣ်ဖးလီၤလၢယိၤတစဲးဖိ, ယကဘၣ်ဖးလီၤလၢယိၤတစဲးဖိစ့ၢ်ကီး, ပှၤမၤစၢၤတၢ်တိခိၣ်တဂၤအမံၤန့ၣ်နီၤ အဝဲအံၤမၤဝဲဒၣ် လၢကရၢကရိအမံၤနီၤ ကိးဝဲဒၣ်လၢ Georgia Karen Youth Community နီၤ, Georgia Karen Youth Community ဆှၢဃီၤဝဲဒၣ်စ့ခဲလၢာ်န့ၣ်နီၤ 49,019 ဘး, ဒီး 84 စတၢၣ်, 84 စတၢၣ်န့ၣ်ဒီး ပှၤတဟ့ၣ်ယၤဘၣ်, ယဒိးန့ၢ်ဘၣ်ဝဲဒၣ်စ့ထဲ 49,019 ဘး, 49,019 ဘးန့ၣ်လီၤ. အဃိသတးဝဲန့ၣ်ဒီး စံးဘျုးဘၣ် ပကတဲဒ်လဲၣ် ကရူၢ်မ့ၢ်နီၤ အဝဲပှၤကညီသးစၢ်ကရူၢ်လၢ Georgia ဒိၣ်မးနီၤ လၢဆှၢဃီၤသကိးဝဲဒၣ် တၢ်မၤဘူၣ်တဘျီညါအံၤလီၤ. မ့မ့ၢ်လၢခံဂၤတဂၤန့ၣ် ပှၤမၤဘူၣ်တၢ်န့ၣ် အဝဲမ့ၢ်ဝဲဒၣ်လၢယိၤ အဃိသတး ယကဘၣ်ဖးဖျါထီၣ်လၢယိၤနီၤ. สำหรับผู้บริจาคคนที่สองในวันนี้นะครับ ชื่อว่าคุณนพดล หล่อทองดีเซล ได้โอนเงินจำนวน 3,000 บาท เข้าในบัญชีของน้องนิเวศ ตาคำ สมทบทุนที่เราจะไปเยี่ยมพี่น้องทหารที่อยู่แนวหน้านะ ที่ 101 นะครับ สิ่งที่นั่นเขาต้องการก็มีพวกอาหารแห้ง มีบะหมี่ มาม่า ไวไว ปลากระป๋อง น้ำมัน ผงชูรส อะไรพวกนี้นะครับ ยาสระผม ยาสีฟัน แปรงสีฟัน อะไรต่างๆ เหล่านี้นะครับ ซึ่งยังขาดอยู่ เราก็จะเอาเงินที่เราได้รับบริจาคพวกนี้นะครับ ไปซื้อของเพิ่มเติมให้กับน้องๆ ทหารที่อยู่แนวหน้านะครับ ก็ต้องขอบคุณคุณนพดล หล่อทองดีเซลมากนะครับ ที่ได้ช่วยสมทบทุนเข้ามาในครั้งนี้จำนวน 3,000 บาทนะครับ ขอบคุณมากครับ အဃိသတးဒီးန့ၣ်နီၤ စ့မၤဘူၣ်န့ၣ် ပဒိးန့ၢ်ဘၣ်ဒၣ်လၢယိၤတဂၤနီၤ ဖဲယဖးဖျါထီၣ်အမံၤမ့ၢ်ကီး အမံၤလၢ นพดล หล่อทองดีเซล မၤစၢၤဝဲဒၣ် 30,000 စ့ၢ်ကီးနီၤ. အဃိသတးဒီးန့ၣ် စ့လၢအဟဲခီဖျိလၢအဝဲဒၣ် ယသကိးအမံၤလၢ นิเวศ ตาคำ န့ၣ် ခဲခါအံၤန့ၣ် စ့အိၣ်ဝဲဒၣ်လၢအစုပူၤလံန့ၣ် 11,000 နီၤ. စ့အိၣ်ဝဲဒၣ်လၢအစုပူၤန့ၣ် 11,000 အဃိသတးဒီး မ့မ့ၢ်လၢယဲဒၣ်ယစုပူၤန့ၣ်နီၤ ယဒိးန့ၢ်ဘၣ်ဝဲဒၣ်ခဲလၢာ်န့ၣ်နီၤ စးထီၣ်လၢယအိးထီၣ်တၢ်တူၢ်လိာ် တုၤဝဲဒၣ်လၢခါအံၤ ပာ်ဖှိၣ်ဒီးဖဲမုၢ်ကၢနီၤ 49,019 ဘးန့ၣ် စ့န့ၣ်အိၣ်ဝဲဒၣ်လၢယစုပူၤခဲခါအံၤန့ၣ် 22,719 ဘးနီၤ. 22,719 ဘး ပာ်ဖှိၣ်ဒီး 11,000 လၢ นิเวศ ตาคำ အအိၣ်န့ၣ် ပစ့န့ၣ် ပဒိးန့ၢ်ဘၣ်ဒၣ်ခဲခါအံၤန့ၣ် 33,719 ဘးလံန့ၣ်လီၤ. အဃိသတးဒီးအဝဲအံၤန့ၣ် ပဘၣ်စံးဘျုးဘၣ် ပဒီပုၢ်ဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ လၢဆှၢဃီၤတၢ်မၤစၢၤသ့ၣ်တဖၣ်န့ၣ်လီၤ. ဒီးပစ့န့ၣ် ခဲခါအံၤန့ၣ် 33,719 ဘးလံနီၤ. ဒီးတနံၤညါအံၤန့ၣ် ဟဲဝဲနုာ်ကဒီးလၢယအိၣ်ဒီး တနီၤကဒီးလံ. အဃိသတးဒီးတနံၤညါအံၤဒီး ဝံၤဘျီန့ၣ် ယကလဲၤထုးထီၣ် ဒီးခဲမဟါဒီး ယကဘၣ်ဟဲက့ၤပာ်ဖျါထီၣ်ကဒီးတဘျီန့ၣ်လီၤ. အဃိသတးဒီးတနံၤညါအံၤဒီး ပှၤမၤစၢၤတၢ်ခံဂၤ အဝဲ Georgia Karen Youth Community 49,019 ဘး ဒီးယိၤတဂၤအမံၤလၢ นพดล หล่อทองดีเซล 30,000 နီၤ. အဃိသတးဒီးန့ၣ်ဒီး ပဒိးန့ၢ်ဘၣ်ဒီးစ့မၤဘူၣ်တနံၤညါအံၤခီနီၤ 30,000 ပာ်ဖှိၣ်ဒီး 49,019 ဘး တနံၤညါအံၤ ပဒိးန့ၢ်ဘၣ်ဝဲဒၣ်စ့မၤဘူၣ် 77,019 ဘး 77,019 ဘးန့ၣ်လီၤ. အဃိသတးဒီးအဝဲအံၤန့ၣ်ဒီး ပပာ်ဖှိၣ်က့ၤခဲလၢာ်ခဲဆ့န့ၣ် ပဒိးန့ၢ်ဘၣ်ဝဲဒၣ်တၢ်မၤဘူၣ် 33,719 ဘးလံန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ယွၤဆိၣ်ဂ့ၤသုကိးဂၤဒဲးတက့ၢ်.